ဟါလၢအဂ့ၤ တမူတကိး ဒီပုၢ်ဒီဝဲၢ်သ့ၣ်တဖၣ်, ယလီၤမၢ်တသီခံသီ ယတကတိၤလီၤဘၣ်တၢ်ကစီၣ်ဘၣ်, ဘၣ်ဆၣ်သနာ်က့ဒီးတနံၤညါအံၤန့ၣ် ယဟဲက့ၤလံ တူၢ်လိာ်သု လၢကကတိၤတၢ်ကစီၣ် ဒုးနၢ်ဟူဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. တၢ်ဂ့ၢ်တၢတခါလၢယကတဲန့ၣ် ဖဲအပူၤကွံာ် ပနၢ်ဟူဘၣ်လၢ Karen History အဝဲဒၣ်ရၤလီၤဝဲဒၣ် ပသုးခိၣ်ကျၢၢ် Johnny အဝဲဒၣ်ကတိၤလီၤတၢ်လၢ Karen History အပူၤ ဘၣ်ဃးဒီးတၢ်ဂ့ၢ်တၢ်ကျိၤလၢအကဲထီၣ်သးလၢသုးက့ယဲၢ်သ့ၣ်တဖၣ်န့ၣ်လီၤ. ဒီးဒီပုၢ်ဝဲၢ်တနီၤဒ်ဆိကမိၣ်ကနၢ်ဟူဘၣ်ဝဲဒၣ်လံ ဘၣ်ဆၣ်သနာ်က့ဒီး မ့ၢ်သုနၢ်ပၢၢ်လၢာ်တလၢာ်တသ့ၣ်ညါဘၣ်, ဘၣ်ဆၣ်သနာ်က့ဒီး ယကဟဲတဲပၠးက့ၤဒီပုၢ်ဒီဝဲၢ်သ့ၣ်တဖၣ်ဒ်အံၤ, ပသုးခိၣ်ကျၢၢ် Johnny တဲလီၤတၢ်တနံၤန့ၣ် တဲဝဲဒၣ်ဒ်အံၤ, ခီဖျိလၢတၢ်ဂ့ၢ်ကဲထီၣ်တ့ၢ်လံအသးလၢသုးက့ယဲၢ်အဃိသတးဒီးန့ၣ် လိၣ်ဘၣ်လၢတၢ်ကဃဲၣ်လီၤက့ၤဝဲဒၣ်လၢတၢ်မုာ်တၢ်ခုၣ်တကပၤ လၢတၢ်န့ၣ်အဃိသတးဒီးန့ၣ် ပယီၤသ့ၣ်တဖၣ်ကိးစ့ၢ်ကီးတၢ်အိၣ်ဖှိၣ် လၢကီၢ်သူလ့ၤဖဲသုးက့ယဲၢ်န့ၣ် ကလဲၤထံၣ်လိာ်သးဒီးအသုဝဲသ့ၣ်တဖၣ် ကလဲၤအိၣ်ဖှိၣ်တၢၣ်ပီၣ်တၢၣ်ပီသကိး ကကတိၤသကိးဘၣ်ဃးဒီးတၢ်ဂ့ၢ်တၢ်ကျိၤလၢအကဲထီၣ်သးသ့ၣ်တဖၣ်န့ၣ်လီၤ. ဒီးဖဲန့ၣ်အခါန့ၣ် သုးခိၣ်ကျၢၢ် Johnny ကတိၤဒီးဝဲဒၣ်ဒ်အံၤ တဲဝဲဒၣ်လၢကီၢ်သူလ့ၤတကပၤသနာ်က့ ဖဲနၢ်ဟူဘၣ်ပယီၤအတၢ်ကွဲးဘျီန့ၣ် ဃုထၢထီၣ်ဝဲဒၣ်သုးခိၣ်သ့ၣ်တဖၣ်လၢအကဲဝဲဒၣ်ကီၢ်သူလ့ၤခၢၣ်စး လၢကလဲၤထံၣ်လိာ်သးဒီးပယီၤဖဲန့ၣ်န့ၣ် သုးခိၣ်န့ၣ်တဘျုးဂၤညါ ဃုထၢထီၣ်ဝဲဒၣ်န့ၣ် တဘျုးဂၤညါ ပှဲၤဂၤလဲၤဝံသးစူၤ ယတိၢ်တန့ၢ်ဘၣ်, အဝဲတဲဖျါထီၣ်ဝဲဒၣ်ကန့ၣ် ဒီးခီဖျိလၢနၢ်ဟူဘၣ်တၢ်ကစီၣ်အဃိသတးဒီး ကတဲာ်ကတီၤထီၣ်သးလၢကလဲၤအိၣ်ဖှိၣ်သပှၢ်ကတၢၢ်, ဒီးဘၣ်ဆၣ်သနာ်က့ဒီးလၢပယီၤတကပၤဃီန့ၣ် အဝဲဒၣ်မၤကဒီးဝဲဒၣ်ဒ်အံၤ တဲဝဲဒၣ် တၢ်အိၣ်ဖှိၣ်တဘျီညါအံၤန့ၣ် သုးက့ယဲၢ်အခိၣ် အခီပညီသုးက့ခိၣ်ကဘၣ်လဲၤအိၣ်ဖှိၣ်စ့ၢ်ကီး တဲဝဲဒၣ်, သုးက့ခိၣ်မ့ၢ်တလဲၤအိၣ်ဖှိၣ်ဘၣ်န့ၣ် တၢ်အိၣ်ဖှိၣ်တဘျီညါအံၤ ပယီၤတဲဝဲဒၣ်လၢ တဒုးကဲထီၣ်ဝဲဒၣ်စ့ၢ်ကီးဘၣ်န့ၣ်လီၤ. အဃိသတးဒီးန့ၣ် အဝဲန့ၣ် ပထံၣ်ပယီၤန့ၣ် အဝဲဘျံးကဒါဝဲဒၣ် လၢအဂၤတမျိုးကဒီး, ဘၣ်ဆၣ်သနာ်က့ဒီး ပသုးခိၣ်ကျၢၢ်တဲဝဲဒၣ်လၢ ဒ်ပယီၤကွဲးဒီးဒ်ပယီၤဃ့ထီၣ်ဝဲဒၣ်အသိးန့ၣ် ပဃုထၢထီၣ်ပသုးမုၢ်သံၣ်ဘိခိၣ်နၢ်သ့ၣ်တဖၣ်ဝံၤလံ, လၢကကဲဝဲဒၣ်ခၢၣ်စးလၢ စံၣ်ညီၣ်တဲာ်တၢ်သ့, အခီပညီန့ၣ်ဒီး ခၢၣ်စးလၢလဲၤသ့ၣ်တဖၣ်န့ၣ် အိၣ်ဒီးတၢ်စိတၢ်ကမီၤလၢ အၢၣ်လီၤအီလီၤမတၤဒ်လဲၣ်န့ၣ် အခီပညီန့ၣ် လၢခိၣ်နၢ်လၢတၢ်လီၢ်ခံတကပၤန့ၣ် ထံၣ်ဃုာ်ဝဲဒၣ် သ့ခဲလၢာ်ခဲဆ့န့ၣ်လီၤ. ဘၣ်ဆၣ်သနာ်က့ဒီး တဲဝဲဒၣ်ပယီၤန့ၣ် အဝဲဒၣ်မၤဝဲဒၣ်တမျိုးလီၤ လၢသုးက့ခိၣ်န့ၣ် ကဘၣ်လဲၤထီၣ်တၢ်အိၣ်ဖှိၣ်သပှၢ်ပှၢ်, မ့ၢ်တလဲၤဘၣ်ဒုး တအိၣ်ဖှိၣ်စ့ၢ်ကီးဝဲဒၣ်ဘၣ်န့ၣ်လီၤ. ဒီးလၢခံန့ၣ် ပသုးက့ခိၣ်န့ၣ် တလဲၤထီၣ်တၢ်အိၣ်ဖှိၣ်ဘၣ်, ပသုးက့ခိၣ်တလဲၤထီၣ်တၢ်အိၣ်ဖှိၣ်ဘၣ်န့ၣ် တမ့ၢ်လၢပသုးက့ခိၣ်အနာ်က့တမ့ၢ်ဘၣ်. သုးက့ခိၣ်လၢပစံးအံၤန့ၣ် မ့ၢ်ဝဲဒၣ်သုးက့ယဲၢ်နီၤ, တမ့ၢ်လၢပသုးက့ယဲၢ်အခိၣ်န့ၣ် အနာ်က့တမ့ၢ်ဘၣ်. လီၤဂာ်ဘၣ်ယၤလၢပနၢ်ဟူတၢ်ကစီၣ်ခူသူၣ်န့ၣ် ဘၣ်တဘၣ် ပသုးက့ခိၣ်မ့ၢ်လဲၤထီၣ်တၢ်အိၣ်ဖှိၣ်လၢအကစၢ်န့ၣ် လၢကျဲဘၢၣ်တီၤန့ၣ် ပယီၤကကူၣ်ထီၣ်ဖးလီၤဘၣ်ဖုးတၢ်တမံၤမံၤသ့ၣ်သ့ၣ်ဧါ. ဘၣ်မနုၤဃိသတးလဲၣ် တၢ်လၢသုးက့ယဲၢ်န့ၣ် မ့ၢ်သုးက့ထဲတဘ့ၣ်ဧိၤလီၤ လၢပသ့ၣ်ညါလၢဂဲၤဆၢထၢၣ်ဂၢၢ်ကျၢၤ တဟ့ၣ်ပယီၤအရှုံးနီတဘျီဘၣ်. အဃိသတးဒီး ဘၣ်တဘၣ်ပယီၤကွၢ်တမုာ်ဘၣ် ပယီၤကကူၣ်ထီၣ်ဖးလီၤဘၣ်ဖုးတၢ်အၢတၢ်သီသ့. လၢတၢ်အဃိသတးန့ၣ် ပသုးက့ခိၣ်န့ၣ် တလဲၤထီၣ်တၢ်အိၣ်ဖှိၣ်တဘျီညါအံၤဘၣ် လၢတၢ်ဂ့ၢ်အဝဲအံၤန့ၣ်လီၤ. လၢတၢ်န့ၣ်အဃိသတးဒီးန့ၣ် တၢ်အိၣ်ဖှိၣ်တခါအံၤန့ၣ် တကဲထီၣ်အသးဘၣ်န့ၣ်လီၤ. ဒီးပသုးခိၣ်ကျၢၢ်ကၠီၤနံၤကတိၤကဒီးက့ၤဝဲဒၣ်ဒ်အံၤ, ခီဖျိလၢပဝဲဒၣ်သုးတကပၤန့ၣ် ပမၤပမူပဒါလၢပှဲၤလံ. အခီပညီဒ်ပယီၤကိးအသိး ပဃုထၢထီၣ်ပခၢၣ်စးလံ. ဘၣ်ဆၣ်သနာ်က့ဒီး ပယီၤန့ၣ် တဒုးကဲထီၣ်တၢ်အိၣ်ဖှိၣ်လၢၤဘၣ်. အဝဲအံၤန့ၣ် အိၣ်က့ၤဒၣ်ဝဲဒၣ်လၢ ပဒိၣ်သ့ၣ်တဖၣ်အမူအဒါအစုပူၤန့ၣ်လီၤ. သုးခိၣ်ကျၢၢ်ကၠီၤနံၤစံးဝဲဒၣ်ဒ်န့ၣ်. အခီပညီန့ၣ် လၢပဒိၣ်တကပၤ လၢကီၢ်သူလ့ၤတကပၤန့ၣ် အိၣ်က့ၤဝဲဒၣ်အမူအဒါလၢကဘၣ်ခွဲးဖျါထီၣ်က့ၤဝဲဒၣ်ပယီၤသ့ၣ်တဖၣ်အတၢ်သူၣ်တတီအတၢ်သးတလိၤဘၣ်, အတၢ်သူၣ်တလိၤသးတဘျၢဘၣ် လၢပဖီခိၣ်ဘၣ်ဃးဒီးတၢ်အိၣ်ဖှိၣ်တဘျီညါအံၤန့ၣ်လီၤ. ပသုးခိၣ်ကျၢၢ်စံးဝဲဒၣ်လၢဆၢမုၢ်လၢ်ဝဲဒၣ်လၢခိၣ်နၢ်လၢပဒိၣ်သ့ၣ်တဖၣ်န့ၣ် ကခွဲးဖျါထီၣ်ဒုးသ့ၣ်ညါဝဲဒၣ်ဟီၣ်ခိၣ်ဒီဖျၢၣ် လၢပယီၤသ့ၣ်တဖၣ်အံၤန့ၣ် အတၢ်ကူၣ်ထီၣ်ဖးလီၤတလိၤဘၣ်လၢပဖီခိၣ်န့ၣ်လီၤ. ဘၣ်ဃးဒီးတၢ်အိၣ်ဖှိၣ်တဘျီညါအံၤ အဝဲန့ၣ်သုးအမူဒါ ဒီးပသုးခိၣ်ကျၢၢ်ကၠီၤနံၤ အတၢ်ကတိၤလၢတဘျီညါအံၤန့ၣ်လီၤ. အဃိသတးဒီး ပှၤလၢအကနၣ်မ့ၢ်တပၢၢ်ဘၣ်သ့ၣ်တဖၣ်န့ၣ် ယရှဲပၠးသုလံခဲအံၤန့ၣ် ယနာ်လၢသုကနၢ်ပၢၢ် သုးခိၣ်ကျၢၢ်ကၠီၤနံၤ အတၢ်ကတိၤလီၤလၢ Karen History ဖဲမဟါတဟါန့ၣ်လီၤ. အဝဲအံၤန့ၣ် မ့ၢ်တၢ်ဂ့ၢ်တခါ ဒီးဆူညါတခါဒီးန့ၣ် ဖဲအပူၤကွံာ်လါထီၣ်တသီနီၤ လါအ့ဖြ့ၣ်ထီၣ်တသီ တၢ်တနံၣ်ညါအံၤ 2018 ဒီးပထံၣ်ဘၣ်လၢပှၤကညီအဂၢၤသးသ့ၣ်တဖၣ် အဝဲဒၣ်လဲၤမၤစၢၤဝဲဒၣ်ပှၤဒူဖိသဝီဖိ ဖဲသဝီကိးဝဲဒၣ်တရူးခံအသဝီ လဲၤဖံးစၢၤလဲၤမၤစၢၤဝဲဒၣ်ဘၣ်ဃးလၢကသံၣ်ကသီတကပၤ ဘၣ်ဃးလၢတၢ်အိၣ်ဆူၣ်အိၣ်ချ့တကပၤ, လဲၤဟ့ၣ်နီၤလီၤဝဲဒၣ်ပှၤကသံၣ်ကပၤသ့ၣ်တဖၣ် ဖဲတၢ်လီၢ်တရူးခံန့ၣ်လီၤ. အဃိသတးဒီးအဝဲအံၤန့ၣ် မ့ၢ်ပပှၤကလုာ်ပှၤဘၣ်မူဘၣ်ဒါသ့ၣ်တဖၣ်အတၢ်ဟူးတၢ်ဂဲၤအတၢ်ဖံးတၢ်မၤတခါစ့ၢ်ကီး, ဒီးဖဲပဒိးန့ၢ်ဘၣ်ဒီးတၢ်ကစီၣ် ဖဲလါထီၣ် 3 သီ ဖဲမဟါမုၢ်ဟါလီၤ ကဘၣ် 7 နၣ်ရံၣ်တခီ တဲဝဲဒၣ်တၢ်ဘၣ်သဂၢၢ်လိာ်သးကဲထီၣ် ဖဲ 7 နၣ်ရံၣ်တခီမုၢ်ဟါလီၤ မုၢ်နၤခီနီၤ တဲဝဲဒၣ်တၢ်ဘၣ်သဂၢၢ်လိာ်သးတဘျီန့ၣ် ကယံာ်ဝဲဒၣ်တခီနၣ်ရံၣ် တဲဝဲဒၣ်တၢ်ဂ့ၢ်တၢ်ကျိၤန့ၣ် မ့ၢ်ဝဲဒၣ်ဒ်အံၤ တဲဝဲဒၣ် ပပှၤသ့ၣ်တဖၣ်န့ၣ် တဲဝဲဒၣ်လဲၤကွၢ်စူၣ်ပယီၤ, မ့ၢ်ပယီၤအိၣ်ဧါတအိၣ်ဧါ တဲဝဲဒၣ်, လဲၤကွၢ်စူၣ်ဝဲဒၣ် ဒီးဖဲလဲၤကွၢ်စူၣ်ဝဲဒၣ်ဆၢကတီၢ်ခါန့ၣ် ပယီၤဒီးထံၣ်ဆိအသုဝဲသ့ၣ်တဖၣ် ဒီးခးဝဲဒၣ် ပပှၤသ့ၣ်တဖၣ်န့ၣ်လီၤ. ခီဖျိလၢခးပပှၤအဃိသတးဒီး ပပှၤသနာ်က့ခးသဂၢၢ်ဆၢကဒါက့ၤအသုဝဲသ့ၣ်တဖၣ်, တဲဝဲဒၣ်တၢ်ဒုးတၢ်ခးလိာ်သး တၢ်ဘၣ်သဂၢၢ်လိာ်သးန့ၣ် ကယံာ်ဝဲဒၣ်တခီနၣ်ရံၣ်ဃၣ်ဃၣ်ညါ တၢ်လီၢ်တၢ်ကျဲဖဲတၢ်ဘၣ်သဂၢၢ်လိာ်သးန့ၣ် မ့ၢ်ဝဲဒၣ်လၢမုၢ်ပျီအကပိာ်အကပၤန့ၣ်လီၤ. အဃိသတးဒီးခါခါအံၤန့ၣ် လၢမုၢ်ပျီအမံၤဒိၣ်မး, ဒီးတၢ်လၢပသ့ၣ်ညါတခါန့ၣ် လၢမုၢ်ပျီတုၤခါအံၤ တၢ်တမုာ်တၢ်တခုၣ်ထီၣ်ဒံးဘၣ်န့ၣ်လီၤ. အဝဲအံၤန့ၣ် မ့ၢ်တၢ်ကစီၣ်ဖုၣ်ဖုၣ်ကိာ်ဖိသၢခါ လၢယဟဲဒုးတဲ ဒီးယဟဲဒုးနၢ်ဟူဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. တၢ်ဘျုးဒိၣ်မးလီၤ.